ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤ ပုၢ်ဖိဝဲၢ်ဖိကိးဂၤဒဲးနီၤ. နံၤညါဒုးပထံၣ်လိာ်သးဒီးလံ ပလီၤမၢ်ဖးယံၤဖးယီၤလံနီၤ. အဝဲပတဒိဘၣ်တၢ်ဂီၤမူဒီး ကၠီလ့ဘၣ် ကၠီစ့ဟဲဘၣ်ဒီးတမူတကိးဘၣ်နီၤ. အဃိန့ၣ် တနံၤညါဒုးပထံၣ်လိာ်သးလံ. ဒီးအဝဲခီဖျိလၢကၠီတဂၤန့ၣ် support ပှၤမး support ပှၤန့ၣ် ဝဲအဲၣ်ဒိးထံၣ်အဝဲ ကၠီသီတၢ်အီၣ် ပှၤကညီတၢ်အီၣ်တခါမး တဲဝဲ ကွၢ်လၢနအဲၣ်ဒိးမၤအီၣ်န့ၣ် တဲဝဲ အဝဲ အ support ပှၤဒီး တဲဒၣ်ဒီးတမၤစၢ်အဂီၢ်မး တဲဒၣ်ကွၢ်လၢအဝဲဒ်သိး တၢ်အီၣ်လၢပှၤကညီန့ၣ်ကဲလီၤမး ဒ်သိးပှၤကညီတၢ်အီၣ်တနံၤညါဒီး ပကမၤဟ့ၣ်အီၤအဝဲ ဆီနီၤ အဝဲပက ဒ်လဲၣ်န့ၣ် ပက ဖီကပီၤအီၣ်ဆီ ဒီးနီၣ်တၢဒီးနီၤ, ဆီနီၣ်တၢဒီးဝံၤလီၤဒီး ဖိသွံဒီး ပကဖီကပီၤအီၣ်ပူၤဃီ, အဝဲ ဝံၤလီၤဒီး ပကဟးဃုအီၣ်ပၠးတၢ်ဒိးတၢ်လၣ်ဝံၤလီၤ ပမၤဒီးမုၢ်အံၤတိတိမးနီၤ, ခိးကွၢ်ဝဲမး အဝဲကကဲထီၣ်သးဒ်လဲၣ်ဒီးအိၣ်ခိးကွၢ်နီၤ. ကၠီလ့ဂၤအလီၤမၢ်လဲၣ်သ့ၣ်ညါဘၣ်, ကၠီလ့ဂၤအလီၤမၢ်ပၢၢ်န့ၣ် ယလဲၤဃုအီၤလၢမုၢ်ဂီၤလံထံၣ်အီၤဘၣ်, မ့ၢ်အဝဲအလဲၤဖဲလဲၣ်အက့ၤဖဲလဲၣ်သ့ၣ်ညါဘၣ်နီၤ, မ့ၢ် အသံလံဧါ ယဲဘၣ်နီၤ, လၢဟီနီၤ, ဒီးဃုထီၣ်ကျဲန့ၣ်, ပိမးပိ, ဒဲကံပိန့ၣ်, နတဲတပံတကၠီၣ်နီၤ, နတၢ်လဲၣ်တပံဘၣ်ဂၤ တၢ်လဲၣ်မးနဝါ, ထံလိာ်သး, လီၤတံၢ်ကျး လီၤတံၢ်ကျး, လၢဂီၤယဟဲတဘၣ်ပှၤလီၤမၢ်နံၤအါမးနီၤ တဘၣ်ပှၤ, အါဂၤဒုးစၢ်ဘၣ်ယဲနီၤ, တၢ်လဲၣ်တဲဝဲတၢ်ကမူသီထီၣ်လၢ ဟဲဒုးဒီးပှၤ, မ့ၢ်တၢ်ယူၤစဲးဖိအဝဲ, ကၠီလ့အဝဲ ကူးဘု ကူးဘုဝဲလီၤဘၣ်ဃ့ဘု ဃ့ဝဲဘၣ်မိၢ်ဘုန့ၣ်, မ့ၢ်ဒီးအိၣ်တနွံဘျဲၣ်တဲ, တနွံဘျဲၣ်နီၤ, အဝဲကၠီသ့ဟးဘၣ်လီၤဒီး အဝဲတၢ်ဂီၤမူလီၤကဘၣ်ဒိပူၤဃီမးဒီး ဝဲအိၣ်ခိးယဲက့, ကၠီဒုးဒီးအိၣ်ခိးယဲက့, နံၤညါပချုးလံ, ကဲဝဲပစၢ်ဖီပှၤပဘၣ်ဒိပူၤဃီထဲ, မ့ၢ်ဝဲ, နံၤညါပသူၣ်မုာ်သးမုာ်ယဲနံၤညါ, သး အခီၣ်ထံးဒီး, သးအခီၣ်ထံးဒီး, ဝံၤလီၤဒီးအထံသးဖှံနီၤ, ထံသးဖှံလၢအဝဲ ပှဲၤထီၣ်လီၤ, ဝဲဒီးကသံၣ်ဒီးကပၢ်လီၤပှဲၤမၤပှဲၤ, ပှၤလၢကၠီစ့ဟဲ ကၠီစ့ဟဲနီၤ, ဂီၤနံၤဟါလၢဂ့ၤကိးဂၤဒဲး ဒီပုၢ်ဝဲၢ်ပၢၤ, ခိၣ်လီၤခိၣ် မၤကဲအီၣ်မူတကဲဒီး ခီလၢပစးတၢ်စးနီတဘျီလီၤ ပှၤဟဲပှၤတုၤလီၤနီၤ, တၢ်ဘၣ်ဟဲလၢကလဲာ်မး, ထံၣ်လိာ်သးလံဒီပုၢ်ဝဲၢ်, ထံၣ်လိာ်သးကဒီးလံ, ပှၤစးဝဲအါက့နီၤ ကၠီဒုဒုလဲၤက့ၤဖဲလဲၣ် ကၠီလ့လဲၤဖဲလဲၣ်, ဒီပုၢ်ဝဲၢ်အဝဲ တၢ်ဆၢကတီၢ်ခါန့ၣ်ဒၣ် တဂၤလၢ ကၠီလ့ဃီဒီးတၢ် ဘၣ်ဒီးဘုဒီးဟုသ့ၣ်ညါလၢၤဘၣ်, ကိးမံၤလီၤ, ပမ့ၢ်ချုးဝဲဒီးပဒိပူၤဃီလဲၣ်တၢ်, ပအိၣ်ပူၤဃီဖဲလီၤ ပတဟါမၢ်နီတပူၤဘၣ်, အဃိန့ၣ်မးနီၤ, အဝဲ ကၠီသီ clip ဒီးတၢ်အကဲခံ channel ကၠီဃီဒီး ပဒိဒီးတဝီတခီၣ်ဒီးအကလဲၤသးဒ်သိးဝဲ မ့ၢ်န့ၣ် ကၠီစ့ဒီးဒိဝဲဒၣ်လၢကစၢ်တၢ်က့ ယဲအံၤဒိလၢကစၢ်တၢ်က့နီၤ, အတမ့ၢ်လၢပလီၤမၢ်နီတပူၤဘၣ်, အကဲဒၣ်လၢကၠီစ့ဒီးမ့ၢ်ဒိအတၢ်ဘၣ် ယဲအံၤမ့ၢ်ဒိကစၢ်တၢ်, ပဘၣ်ဟးဒိဂၤဂၤကစၢ်တၢ်ယၤန့ၣ်လီၤ. ဝံၤလီၤလၢ ပစၢ်ဖီတပှၤမ့ၢ်အိၣ်ကၠီဒီး ပဟဲဖှိၣ်တဝီတဝီမးနီၤ, အဃိန့ၣ်ဒီး အဝဲဒ်သိး သုမ့ၢ်ထံၣ်ဝဲဘၣ် ဘၣ်ဝဲမ့ၢ်ထံၣ်ကၠီလ့ဘၣ် မ့ၢ်ထံၣ်ကၠီစ့ဘၣ်, အဃိန့ၣ် အဝဲ ဘၣ်နၢ်ပၢၢ်လၢအသုဝဲတချုးဘၣ်မး, ဝံၤလီၤဒီး အဝဲလၢကၠီစ့ channel န့ၣ် မ့ၢ်တထံၣ်ယၤဘၣ် မ့ၢ်တထံၣ်ကၠီလ့ဘၣ်ဒီး ခီဖျိလၢယဲဒၣ်ဒီး ယတချုးယဲဘၣ်နီၤ, အဝဲယဲဒၣ်အီၤဒီး ယမၤလၢကစၢ်တၢ်, ကၠီစ့ဒီးမၤလၢကစၢ်တၢ် ပမ့ၢ်စၢ်ဖီပှၤဒီး ပဟဲပူၤဃီဘၣ်ဘၣ်ကၠီနီၤ, အဃိန့ၣ် အဝဲပထံၣ်လိာ်သးလၢ တဝီ အဝဲပအိၣ်ဖှိၣ်တဝီတဝီယဲနီၤ, အဃိန့ၣ် ခဲကိးဒီး အဝဲပကမၤအီၣ်ကၠီလဲၣ်ဒီး အိၣ်ခိးကွၢ်နီၤ, ဒီးဘၣ်စံးဘျုးစံးဖှိၣ်အပုၢ်ဖိဝဲၢ်ဖိနီၤ, လၢအိၣ်ခိးကွၢ်တၢ်ဂီၤမူဒီးခိးဟ့ၣ်ဂံၢ်ဟ့ၣ်ဘါဝဲနီၤ, ပုၢ်ဖိလၢနီၤ, ပုၢ်ဖိဝဲၢ်ဖိဝဲဒီးပှၤ နီၣ်တၢ်ဒီး နီၣ်တၢ်ဒီး ပအိၣ်နီၣ်တၢ်ဒီးဒီး အဝဲ ဆီဒီးဖီကပီၤဒီးလိၣ်တဲာ်လၢၤဘၣ်နီၤဝဲ, ဆီဘီ ဆီဘီ, ပှၤတၢ်နၢမူတၢ်နၢသးနီၤ, တၢ်ဆၢထူတၢ်ဆၢထံ, နီၣ်တံၢ်ကျါနီၤ, အရၢ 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 ပှၤလၢဘုသး ဘုသး, တၢ်နၢမူတၢ်နၢသး ပှၤတၢ်နၢမူတၢ်နၢသးလဲၤလဲၤလီၤ ပုၢ်ဖိဝဲၢ်ဖိဝဲ, နံၤညါ ကကနီၣ်ကဒီးလံ, ကၠီစ့ဟဲဖီထီၣ်မ့ၤလံ ပုၢ်ဖိဝဲၢ်ဖိ, ဝဲဒၣ် ပှၤဒီပုၢ်ဝဲၢ်တဲဝဲ ထံၣ်တန့ၣ် ယထိၣ်သံးမ့ၢ်ထံလီၤ တဲဝဲထံၣ်တ့အီၣ်နီတဘျီဘၣ်, မ့ၢ်ဝဲ မ့ၢ်ဝဲ, ပှၤဝဲဒၣ်တၢ်တုၤလၢ ထံၣ်သးကၠီလ့ဝဲဒီး ဘၣ်မၢ အါလၢကၠီလ့တ့အီၣ်ဝဲလဲၣ်တၢ်, မ့ၢ်ဝဲဒၣ်တၢ်တုၤလၢပ တကိးဟဲကဲဝဲဒီးတၢ် အဝဲပဘၣ်ဖီၣ်က့ၤ camera မးနီၤ ပုၢ်ဖိဝဲၢ်ဖိ, ဒီးအဝဲပတကိးဒီးအဖီၣ် camera အဲၣ်ဘၣ်အဲၣ်ဘၣ်ယဲဘၣ်တၢ်, ဘၣ်ထံၣ်ထံၣ်ဒီးဒိဝဲမးအဖျါန့ၣ်ခိအ ဘၣ်ထံၣ်ထံၣ် ဖျါန့ၣ်ခိလီၤ, အဝဲတဖျါဒ်သိးလၢနလိၣ်ဘၣ်ဘၣ်, အဒိမ့ၢ်လိၣ်ဘၣ်ကဲဝဲအတၢ်ကဟဲဖျါဖုး, ဖျါဖုးကဲ, အဃိန့ၣ် ပမၤစၢၤလိာ်သးဂၤမံၤဂၤမံၤမး တၢ်ဘီၣ်ကၢ်ထီၣ်မး, ကၠီလ့ဘိ ကၠီလ့ဘိ, ကၠီလ့ဘိဒီး ကိးကၠီလ့ဘိနၢ်တမုာ်, ကစၢ်မၤဝဲဘိလီၤန့ၣ် ဘၣ်ကိးလၢဖိတဲဝဲဒၣ်, မ့ၢ်ကၠီလ့ဖိနၢ်မုာ်ဒီကဲးဒဲး ကၠီလ့ဘိဘိလီၤလံ, နီၢ်တၢ်ဆၢထံယဲနီၤ, ဘၣ်ဘ့ၣ်ယဲ, ဘၣ်ဘ့ၣ်နီၤ, အီတၢ်ဆၢထံ အီတၢ်ဃဲထံယဲ, တၢ်ဃဲထံယဲနီၤ, တၢ်ဃဲထံန့ၣ် နဲခွဲးခွဲးလၢမ့ၢ်, နဲနီၢ်ခွဲးဒံးဘၣ်သ့ဧါ, နဲနီၢ်ခွဲးဒံးဘၣ်နီၤ, မုၢ်ဂီၤဖဲနထိလီၤ ယလဲၤအိၣ်နၤလၢနဒၢးဘၣ်ယၤဒ့ၣ်လီၤမး, တဘျုးခွဲးလံ, ယကနၤလၢတနံၤညါအံၤတၢ်, တနံၤညါအံၤတၢ်, တဲလၢခါအံၤ, မ့ၢ်ခါအံၤဒီးခါအံၤ, လီၤတံၢ်ကျါနီၤ, ပှၤ, နတဲအိၣ်ဒီးဘၣ်တၢ်ဆၢထံ, ဘၣ်ယၤမုာ်အိၣ်ဒီးယဲ, မ့မ့ၢ်လၢတၢ်ဃဲထံလီၤနတဲဘၣ်ဒီးမုာ်ကဲဃဲဒီး, အီၣ်ဘၣ်ယဲမၤတၢ်ဘၣ်လဲၣ်, ဃဲဆၢ ဃဲဆၢ လီၤတံၢ်တဲ, ဒိးပျ့ၤအီၤလံ ဒိးပျ့ၤအီၤလံ, ကၠီမံ ကၠီမံ, ကၠီမံမၤန့ၢ်သ့ၣ်မုၢ်ဃိၣ်ဝါလံနၤဧၢ, ဃိထီၣ်ဆီ ဖုမီၢ်မးလဲၤကွဲကျီလဲၣ်ပာ် ဟဲနံၤညါထံၣ်အီၤနီတဘျီ, အိ ကၠီလ့ဝဲ, ဃိလီၤ, ဝဲ, မၤဒီး, မၤဒီး သးဂ့ၤပၠးဒီး, တၢ်လီၤတဲာ်ပၢ်, တၢ်ဒ်လဲၣ်လီၤတဲာ်, ပာ်မ့ၢ်အိၣ်ခိးဒိတဘၣ်နီတမံၤ ဘျီဆ့ၣ်နီၤတၢ်တၢ်လီၤတဲာ်ဒိဘၣ်, တၢ်တဲတဲမ့ၢ်ဘၣ်ယဲနီၤ, တၢ်လိၣ်ယၤဝဲ, နကတ့အီၣ်မုၢ်တိမ့ၢ်ဧါ, မုၢ်တိ, မုၢ်တိနီၤ, မုၢ်တိ, မုၢ်တိမၤတိ မ့မ့ၢ်ချံဖျါဂ့ၤဘၣ် မ့ၢ်ဂ့ၤကဲဝဲ, ကဒၢ, တၢ်ဂ့ၤ, ထံဆါ, ဘၣ်တနံၤညါ, ဘၣ်လၢတၢ်ဆၢကတီၢ်ဒီးကဲလၢယဲ, တၢ်ဆၢကတီၢ်ကဲလၢယဲနီၤ, လီၤမၢ်ဒီးနံၤအါယဲ ပှၤဒူဖိဝဲဒီး ကးဝဲယဲ, လဲၤဒီး တၢ်ဂီၤမံတၢ်ဂီၤမူ တထံၣ်ပၢအီၤလၢ တၢ်သ့, ဝံသးစူၤစဲးဖိ နံၤညါနထံၣ်ဘၣ်ဒီးလံဝဲ, ကၠီလ့ဖိ, ကၠီဒုဒု, ကၠီစ့ဟဲ, ကၠီမံကၠီမးဝဲ, တနံၤညါစးထီၣ်လၢပှၤခဲဂီၤဒုးဘၣ်ဒီး, ဘၣ်ဝဲဒၣ်တီၣ်ဖျါဝဲတၢ်ဂီၤမူလီၤ, တီၣ်ဖျါလီၤ, အိၣ်ဘှံးတၢ်သီအါလံ, ခီဒုး, ပှဲၤသီလံလဲၣ်, အိၣ်တၢ်န့ၢ်ခံနွံလၢဒီး မုၢ်ကီၢ်တနွံအံၤခံနွံ, အါထီၣ်မ့ၢ်ကးအီၤခဲကိာ်သၢနွံ, မ့ၢ်တနွံစှၤလၢမး, မ့ၢ်ဘၣ်ခဲကိာ်မ့ၢ်ကၠိဖိမ့ၢ်ကးဒီးကဲအီၤသၢနွံဧါနၤ, မ့ၢ်သၢနွံသၢနွံ မ့ၢ်ခံနွံခံနွံဝဲန့ၣ်, မ့ၢ်ဝဲလဲၣ်, ခံဘျုး, မ့ၢ်ဝံသးစူၤကဲယၤ, ကမၣ်လၢန့ၣ်, ခံဘျုးဘျုးဘၣ်လီၤ, ဒီးတဲခံဘျုးဘျုး, နၤန့ၣ်, ခံဘၣ်ဝဲတဲယိပတီၢ်ဝဲ, မ့ၢ်ခံအူဒ်သိး ပဘျၢလီၤ မ့ၣ်အူအီၤပဖၢလီၤနီၢ်သံသိး, ခုဝဲဘျုးဘျုးဘျုး, ကွၢ်မဲာ်, ယဝဲမဲာ်ကၠီကံလၢခံလၢပျၢၤလဲၣ်, ဒီးအဃိန့ၣ်မး, ဘၣ်နီၤနီၤ ဒီးအမ့ၢ်သ့ၣ်ညါဘၣ် ပခံဘျုးဘျုးမဲာ်သးယၤလဲၤကွၢ်မး, ပှၤလၢန့ၣ် ကၠီမံဃိထီၣ်ဆီယဲလီၤနၤ, ကၠီမံ ကၠီမံ လီၤဘဲလံနီၤမ့ၢ်နီၤ, ကွၢ်ကၠီမံ ခွဲးဆီလၢထံကျိပူၤနီၤ. လဲၤလဲၤ ဝဲ ဒ့ ဒ့ဒ့ ကါဒ့တၢ်န့ၣ်သၢဘ့ၣ်ဖိယဲန့ၣ် ဒီးဖိယဲ ပှၤကမံဖှဲးလီၤဆီလံနီၤ, တီအိၣ်ဝဲမဲာ်ချံလံနီၤ, အဘူၣ်ဘၣ်နီၤ, ပှၤတကွၢ်လၢန့ၣ် ကၠီစ့ဟဲ ကၠီစ့ဟဲ ထီၣ်စံးမဲာ်ထံလံ ဒီပုၢ်ဝဲၢ်မူဒါဖိ, မူဒါဖိ မူဒါဖိ, ညါဒီး ကၠီလ့မူဒါဖိလၢတ့အီၣ်ဒီးလံ, ဝဲဒၣ်မူဒါဖိလၢ ဖီမ့ၤနီၤ, ဖီမ့ၤ, အိၣ်ခိးကွၢ်ဒီပုၢ်ဝဲၢ် ဒီပုၢ်ဝဲၢ်, ကွၢ်ဘဲဘဲ ကွၢ်ဘှဲဘှဲလီၤ, စီၤဒုၣ်တၢ်လၢဂီၤဒီးယတၢ်လီၤ, မ့ၢ်, ပဒိ တၢ်ကၠီလ့ချုးလံနီၤ, အိၣ်ခိး ကၠီလ့ချုးလံမ့ၢ်လံ ပှၤ ထံၣ်လီၤသံးဒီးလံ, ထံၣ်လီၤသံးလံ ဘၣ်ခၣ်ဒိၣ်န့ၣ် ဒုးဟ့ၣ်န့ၢ်ဘၣ်ခၣ်, ဟ့ၣ်န့ၢ်ဝံၤလၢဘၣ်ခၣ်ကျါန့ၣ် အိၣ်လၢတၢ်ဖီခိၣ်မုၢ်ကီး, ဘၣ်တၢ်ဒုးန့ၣ်ဒ့ယဲ, ကမံဖှဲးဆီဝဲဝံၤလံနၤနီၤ, အိၣ်တၢ်လၢကၠီလ့ကဘၣ်ကၣ်ထီၣ်ဒီးကဒါဒၣ်လီၤ. နမူနဆၢအီၤဒီးဒ်န့ၣ်ဖိ ကသ့ထိသံမဲာ်ထံဝံၤလံနၤ ဖဲညါ, အိၣ်တၢ်ဘၣ်ဃၣ်သံက့ၤလီၤဝဲ, ခွဲးဘၣ်ဂီၢ်ထီၣ်စဲးဖိ, မဲာ်ဖျၢၣ်ယၤသံက့ၤတဲာ်နၤ. ကဲထီၣ်လၢအဒိ, ကဲဒီးဘျီ, မ့ၢ်ကဲအီၤဒံးဘၣ် မ့ၢ်လၢကဲအီၤဒီး, ကဲဒီး ကဲ ကၢ်နမူကဲနီၤ, ကၢ်သံအီထံကဲဖိ, ကၢ်သံအီထံကဲ, ပအီၣ်ဝဲနမူနဃ့ၣ်နဃိး, နမူနဃ့ၣ်နဃိး, ခံဃူ ခံဃူ, လီၤတံၢ်ကျါ, ကၢ်ဘၣ်မတၤဝဲနဃ့ၣ်နဃိးဘၣ်. ဖိသွံတၢၢ် ဖိသွံဒီး, ဖိသွံဒီးဒိၣ်, နလဲၤဘ့အီၤလၢ်လၢ်လံ, ဟါ, ဘ့အီၤလၢဆဲးဘၣ်, ဖိလံဒီးနီၤ, လံလၢ ဖိလံဒီး နီၣ်ဝီၤသ့, နီၣ်ဝီၤသ့နီၤ, နီၣ်တၢ်ဒီး, ဘၣ်ပျၢ်နီၤ. ဒီပုၢ်ဝဲၢ် စီၤဒုးတိၢ်လီၤ မုၢ်အံသၣ်လံနၤ, တိၢ်လီၤမုၢ်အံသၣ်ဆီနီၤ ပုၢ်ဝဲၢ်, ဝဲလီၤဝဲအိၣ်ခိးကွၢ်, တိၢ်လီၤပာ်ဟ့ၣ်ကၠီလ့ဃဲဃဲဃဲ, ကၢ်ဖီထီၣ်က့ၤဒၣ်ဝဲ. လီၤကၠီမံ, နတဆီၣ်စဲးယၤလီၤ, ဟါ, ဟဲကီးကၠီမံဂဲၤရံၣ်ယၤဒီးဝဲ, ဆဲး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 ဒဲပူၤ. ဝဲ အီၣ်ဒီးတၢ်ဆဲးတံၤတဘ့ၣ်ခံဘ့ၣ်, ဝံၣ်မး, မ့ၢ်ဒုးအီၣ်ဒ့ၣ်လံ, အီၣ်ဒ့ၣ်ကၢ်လံ, န့ၢ်ဒ့ၣ်တဘ့ၣ်ခံဘ့ၣ်မကီး. ကလ့အ့ၣ်လီၤသးတဖၣ်ဒၢလံကလ့. တၢ်တဂ့ၤဒိၣ်ဒိၣ်ယဲၢ်မး, ကလ့မုၢ်ကီးဝဲယၤ ပယီၤသံတိဖဲန့ၣ်လီၤယၤ. ယၤစံးသိးလီၤတံၤတထံၣ်အီၤနီၤ. တိၢ်လီၤ. ယၤယၤမး. ယၤယၤ, တၢ်ဆဲးထံတၢ်ဆဲးနိ. အ့ၣ်ဆှ့ဝဲလဲၣ်. မုၢ်ကီၢ်န့ၣ် အိၣ်ဃုာ်ဒီးနီၢ်ဂီၤဖိန့ၣ်မး. တၢ်လၢာ်ဘၣ်န့ၣ်ဘၣ်. တယီတယီ. ကၠီဒုဒုဆၢလံ, ကၠီဒုဒုဆၢလံ. မၤဒၣ်ဝဲ, မၤဒၣ်ဝဲ, မၤဒၣ်ယၤ, တၢ်ကး ဘျါ, ဘျါနီၤ, ဘျါ, ဘၣ်အီၤတၢ်ဃဲမ့ၢ်အါကဲ, မၤဃဲကလူၢ်လီၤ, ကွံကွံနီၤ. ပၢ်ဒီးဖီခါယဲ, ဒီးဝဲဒီး ယၤဖီလာ်ဃ့ယဲ, ဖီလာ်, ဟဲကီးဒီးအီၣ်မ့ၢ်လၢတပူၤနီၤ, ဂံၢ်ဘါ, အီၣ်, အီၣ်, ကဲကၢ်တၢ်ဝဲအီၣ်, မ့ၢ်ကဲထံလီၤ, ခိးကွၢ်ဒီးဘှၢဘှၢနီၤ ဒီပုၢ်ဝဲၢ်နီၤ, မ့ၢ်ဒုးမံလံ, ဝဲညါ မ့ၢ်မံလံ အိၣ်က့ၤ, ပမၤဟ့ၣ် ကၠီလဲၤဃိဃၢၤဝံၤဒီး ကၠီလဲၤကဖီဝဲ စလၤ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 . ဝဲဒီပုၢ်ဝဲၢ်, ကၠီလဲၤဆွဲလီၤဒီးနီၣ်ကျ့န့ၣ်, ထံခးမးဟါ, မူထီၣ်ဒီးဝဲန့ၣ် တကဘျံး တကဘျံး, တံနၤဒီပုၢ်ဝဲၢ်, ဟဲကီးကစၢ်ပယၤနီၣ်ကျ့ထံနီၤ ကၠီလဲၤနီၤ, ဆၢကတီၢ်ဖဲအိၣ်ခိးတၢ်ခါပှၢ် ဘၣ်မၤ ဘၣ်ဒိတၢ်မူယဲလီၤ. ဘၣ်ဒိတၢ်မူယဲနၤပှၢ်. တူၢ်ဘၣ်စၢၤတၢ်နီၤ. ကွၢ်စူၣ်တဂ့ၤနီၤ ကွၢ်န့ၢ်ဘၣ်န့ၣ် အဲကွၢ်ဘၣ်. ယဆၢတိၢ်ယိာ်. အိ ကၠီဝဲမ့ၢ်ဃါလီၤဝဲ တနီၣ်ကျ့ဆၣ်လၢန့ၣ်နီၤ, မၤလီၤ special ဟဲကီးဒီး ဝဲဘၣ်ယၤဒီးနီၣ်, ယဘုတဲနီၣ်ကပိာ်, ပှၤတဲနၤ, အမၤလီၤ, မၤလီၤ, ယၤယၤ တမံၤ, ပှၤလဲၤပံးလဲၤပံး ဒီပုၢ်ဝဲၢ်, အံၤဒီး, ဝဲလဲၣ်လဲၣ်လဲၣ်, ပၢ်ဒီအုၣ်ဒီး လိၣ်ဒံ မိၢ်ဆိ အံသၣ်နီၤ, ဝဲဒီး မိၢ်ဂံၢ်, အဝဲ မိၢ်ဂံၢ်လဲၤဆူ, လဲၤကၠီလ့ဝဲဒၣ်, ငါကၠီလ့ယါဝဲဒၣ်, မူလဲၤသူ, မ့ၢ်နတခါကဲကျီလဲၣ်နတၢ်, ဒီပုၢ်ဝဲၢ် ဝဲ ကနၣ် ကနၣ်, ဝဲ ဝဲ ဝဲ, အိ ဆီကၢ်အူအီၣ်နၤ, ထံကၠိယံၤတၢ်, မး ဃါမ့ၢ်ဘၣ်ဂီၢ်ဒီး နဃါဘၣ်ဂီၢ်တလၢ, အံၤဃါဒီး, တနီၣ်ကျ့ဒီးဒွံး, မ့ၢ်ဘၣ်ဂီၢ်လဲၣ်, ဒီးသ့ဟဲ, တၢ်အီၣ်န့ၣ် အီၣ်သ့မးသ့ဘၣ်, အံၤဃါယဲအံၤဒီးအံၤ ကတဲ, အံၤမၤယဲအံၤ, မ့ၢ်ဝဲနစံးထီၣ်ပီဝဲ, မ့ၢ်ယၤအီၣ်အီၣ်ဂုာ်ဒီပုၢ်ဝဲၢ်, တရ့ၣ်ဒီး, တံၢ်လီၤမးလီၤ, အိၣ်ဖံတပူၤ ပပပ, မၤလၢယၤလၢမိၢ်, ကဲလီၤမး, လၢကမၤထူၣ်ဝဲဒ်, ဘီပာ်ခိၣ်မးန့ၣ်, ဒ့ၣ်န့ၣ် ဒ့ၣ်ဒ့ၣ်, ဒ့ၣ်ကၢ်ဒီး ဒီပုၢ်ဝဲၢ် ဘၣ်ဃုအီၣ်ဒ့ၣ်, ကျိမူကၠီန့ၣ်, ဒ့ၣ်ကၢ် ဒ့ၣ်ကၢ်, အပှၤလီၤတံၢ်, ပှၤ, ဝံၤလံနီၤ, ပာ်အဲၣ်ကၠီလ့ဖဲလီၤ, ကစးပၠးလၢတၢ်, ထံၣ်ဝံၤလီၤထံၣ်နီၤ, မ့ၢ်တအီၣ်ဘၣ်နဝံၤဒ်လဲၣ်, ဆွဲခံကီးနမ့ၢ်ဒိၣ်, အိၣ်န့ၣ်, တယါဖးဒိၣ်ယၤလီၤဝဲ, ပှၤမ့ၢ်ကၠီနိၣ်, ကမ့ၢ်ကဒီးဒီးကါယၤ, လဲၤဖဲန့ၣ်နၤ, မ့ၢ်, တၢ်န့ၣ်တၢ်က့ ဘၣ်လီၤအူတၢ်ကိး, ဘၣ်ဒီးကဝံၣ်မး, လၢဝံၣ်မးတၢ်ဒုးကိးဝံၤလံ, ချ့မးတၢ်, တၢ် ကတဲတၢ်အီၣ်ဒ်, တိဆၢတိကွၢ်တူၢ်ခဲ, တုၤလၢကိးဝံၤသံအီၣ်လံလီၤ, ကၠီလ့ယါအီၣ်ဒီးလံနၤ, ပၢ်ဒီးဒ့ၣ်တဘ့ၣ်နၤ, ဒ့ၣ်တဘ့ၣ် ဒ့ၣ်ဝဲတဆံဘၣ်, မၤခံဘ့ၣ်, မၤခဲလၢာ်န့ၣ်, ဝဲ, တိၤခါမတၤ, မၤတချုးလၢၤပရၤ, မၤဒ်မၤဒ်နၤ ပကွၢ်ဖိ, ယၤဟီယၤဟီ မ့မ့ၢ်, တၢ်ထံၣ်ဒီးနီၤ နီၣ်ဂံၢ်တၢ်လီၤ, ပမ့ၢ်ထံၣ်ပတၢ်ဝဲထံၣ်လီၤကီးကါ, အိ ဒီပုၢ်ဝဲၢ်, တၢ်ဂ့ၤတၢ်လၢကိာ်ပူၤန့ၣ်မး, အိ ဒီပုၢ်ဝဲၢ်ဧၢ ကၠီဝဲမ့ၢ်ဒီလီၤဆီလံ, ပကၢ်ဃ့ထီၣ်ဖၠါဖိဝံၤဒီး ပဒီလီၤဒီပုၢ်ဝဲၢ် ပကဖီပီး, တၢ်သးဝဲအကဝံၣ်နၢမူနၢဃ့ၣ် ကၠီလ့တဲဝဲ မူဒါဖိ မူဒါဖိ, မ့ၢ်အဝဲနဆီဒ်လၢမ့ၢ်ယါန့ၣ်, မ့ၢ်န့ၣ်ဒ်မ့ၢ်, ဝါ, အဖးကွၢ် ဒီပုၢ်ဝဲၢ်ဆီဘီဝဲ, ကါယဲနမူဂ့ၤဘၣ်, ဝါ လီၤတံၢ်ချါ, ပှၤစိဖဲညါန့ၣ် ဒီပုၢ်ဝဲၢ်, ပှၤကစၢ်စိကဲကဲလီၤ, ဝဲ, မ့ၢ်မၤလၢခွဲးပှဲၤလံ, အဝဲတၢ်လီၢ်န့ၣ်ဝံၣ်ဘၣ်လီၤ, တၢ်ထံၣ်အိၣ်က ီၢ်န့ၣ်, ထံၣ်လၢ, ဒီးပလီၤဆံၣ်လၢလံ, လီၤဆံၣ်ဒိၣ်လၢ ကလၢန့ၣ်ဒံး, မၤလၢခွဲးပှဲၤန့ၣ်, မၤခွဲးပှဲၤ, ပဝဲ, တၢ်ချုးတိၢ်သးဒံးဒီး ဝဲထံၣ်လၢမၤဝဲပအီၣ်လၢ, ဒီး, အိၣ်, ဖဲန့ၣ်, တဂ့ၤဘၣ်နၤ အိၣ်မ့ၢ်ယံာ်တမံၤ, ဘၣ်ပူၤလဲၣ်, မံၤကျီကနၣ်ဝဲ, အဆါဝဲကၢ်, ဖီၣ်ဖးဘၣ်ညါ, ပမၤပသးမီၢ်န့ၣ် ဝဲမၤမီၢ်န့ၣ် ပှ့ၤကဲဝဲ, နအုၣ်လီၤ, နအုၣ်လီၤ, အထံန့ၣ်ဂၤကိးန့ၣ်, နစုအီၣ်တဂ့ၤနီၤ နအုၣ်နၤဒီး, န့ၣ်, န့ၣ်တၢ်ဆီဒံၣ်ဖျၢၣ်နီၤ ဒီပုၢ်ဝဲၢ်, အကံၢ်ပူၤဒုးမံနီၤ ကလီၤ, အပိာ်ဘၣ်ပိာ်ဒီးအကံၢ်ပူၤပြး, မ့ၢ်, မ့ၢ်, ယၤထံၣ်, အီၣ်မ့ၢ်လၢာ်ဒီး အိၣ်ကန့ၣ်ဒီး, တပျီၢ်လီၤဝဲ, ကပျီၢ်မီၢ်န့ၣ်, ကၠီမ့ၢ်ဂ့ၤမး ခဲမးယါလဲၤသံလီၤ, ပှၤပဒီလီၤဆိ ဆီညၣ်နီၤ ဒီပုၢ်ဝဲၢ်နီၤ ဟဲကီး ပကထံၣ်လိာ်သးဒီး တဝီဒီး တမတီၢ် တမတီၢ် ပှၤပဝဲဝဲဒီးကလးထီၣ်လံနၤနီၤ, တၢ်လီၢ်အံၤဒီး အဝဲ တၢ်ကပီၤမး, ကလးခံခိၣ်ထီၣ်လံဝဲ, ဖဲလဲၣ် ကလၢဖၢလီၤကဲဒၣ်, တၢ်ဖံးတၢ်ညၣ် ကလၢဖၢလီၤတၢ်ညၣ်လီၤ. ဝဲ ဆီညၣ်ဒီးလီၤလံနၤ ကိးကိးကိး, လီၤလံဝဲ, ဝဲကဲဆီပှၢ်က့ၤဘၣ် ဖဲလီၤမ့ၢ်ဆိကဲး, ဖဲလီၤမ့ၢ်ဆိကဲးနီၤ, နမ့ၢ်ခံခိၣ်ထီၣ်လံန့ၣ် တၢ်လီၤလံ, တၢ်လီၤလံ, ဆး ဆး အ့ဆိတအ့ဆှ့မတၤလီၤလံနီၤ ပှဲၤပှဲၤဖိ, လီၤလံ, အိၣ်တဂၤဘၣ်ကၢမုၢ်တၢ်ဝဲ, ဆီၣ်တဘူၣ်ဘၣ်က့ၤမ့ၢ်ကၠီ, ကၠီတဟုထံမတၤ အဲၣ်ဆၢအဲၣ်ဘံၣ်ဘၣ်, ဝဲ လၢနီၤ ပှဲၤပှဲၤဖိဝဲဒီး ကၠီလံ, ဝီလီၤနီၢ်ဝဲဖိလံနၤ, နမူကွံာ်ဝဲ, နမူကွံာ်, နီၢ်တၢၢ်ဒီး, လီၤလံဝဲ, ဝဲဒီးပဘၣ်ဂီၢ်နၤဝဲ, ဘၣ်ဂီၢ်နၤဝဲ မ့ၢ် လၢခီ လၢခီ, ထံလၢ်, ပီကီး, မ့ၢ် ကဲ ဖဲညါအံၤဒီး တၢ်ကပီၤဒီးဘၣ်ဂီၢ်ထီၣ်လံ ပှဲၤပှဲၤဖိ, ကၠီလံကဖၢလီၤဝဲတၢ်ဒိးလီၤ, ဖိသံဒိးနီၤ, ဖိသံဒိး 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 နမူငါသ့ၣ်န့ၣ်, ယၤဂ့ၢ်တဲနီၤ, ယၤဂ့ၢ်တဲဝဲ, တၢ်တီဒီးကဘၣ်အိၣ်ဝဲကၠါအံၤဝဲ, ပူၤလံလၢ် ပူၤလံလၢ် အဘၣ်သံးဝဲ လၢ်ဒီးလံဝဲနီၤ, ဝဲဒီး လါဘီလါဂီၤနၤဝဲ, ဝံၤလီၤဝဲ, ဝံၤသံဝဲ, ပှဲၤပှဲၤဖိဝဲဒီးဖဲညါအံၤ, ပှၤဝဲ, တၢ်ကပီၤဒီးမံလံနီၤ, ပှၤဝဲလၢမဲာ်တၢ်နၤဒ့, အိၣ်တီၢ်က့ၤလၢမုၢ်အံၤတီတီဒံး, ဝဲဒီး ကၠီလ့ဘိဒီးကဘိလီၤသိလီၤပှဲၤ, ကၠီလ့ဘိဒီးဘိလီၤဝဲ, နတိၢ်မဒုလီၤကၠီလ့ ဝဲကီၢ်ဆံသၣ်, ကီၢ်ဆံသၣ်နီၤ, ကီၢ်ဆံသၣ်ကုဘဲ, ကီၢ်ဆံသၣ်ကုဘဲ, ပှၤဒီး ဆီ ဆီကထီ, ဆီကထီ, ဆီပှံာ်, ဆီကဖု, ပှၤဝဲဒီးမုၢ်တိၢ်တိၢ်ဒီးလီၤတံၢ်ကျးဝဲနီၤ, မုၢ်တိၢ်တိၢ်မး, တလၢမုၢ်တိၢ်နၤကဲတၢ်ဝဲ, မုၢ်တိၢ်ဒီးကဲတၢ်ဝဲနီၤ, အိ လဲၤနီၤ. အိ နတၢ်နသိအါလၢန့ၣ်, အါဘၣ်, အါဘၣ်နီၤ, အိ ပဒီးကးလၢ ကံၣ်ဘီအီၤနီၤ, ဒီပုၢ်ဝဲၢ် ယဲၢ် မုၢ်တိၢ်တိၢ်ဒီး အီၣ်မ့ၢ်ဝံၣ်ဘၣ်ဂၤဒီးထိးက့ၤ, ဘၣ်တၢ်ဆါဟံၣ်န့ၣ်, တၢ်ယတိၢ်တိၢ်တိၢ်န့ၣ်, ယတၢ်ထံ န့ၣ်ဒီး ပဒိးအဝဲဒီပုၢ်ဝဲၢ်ဂၤလံနီၤ, ကၠီခိးဝဲဖးယံာ်လံက့ၤ, အပပပပပ ပှၤ နီၢ်ကီၢ်ဖိလီၤလံနီၤ, နီၢ်ကီၢ်ဖိ, နီၢ်ကီၢ်ဖိန့ၣ် အီၣ်ဘၣ်တံၢ်နၢမူလီၤ, တမၤမံဘၣ်နီၢ်ကီၢ်ဖိ, မၤမံဝဲတနၢမူဆူၣ်လၢၤဘၣ်, နၢမူဆူၣ်လၢၤဘၣ်နီၤ, မၤလၢပအီၣ်ဘၣ် တဲဆၢကၠူတမူမူနီၤ ဝဲနၢမူလီၤ. ပဝဲဒီး ဒီးမ့ၢ်ဒီးထံဖိဖိဝဲဖိ ကွၢ်လၢယဲ, ပတဂၤဧၢ, ဟဲကွၢ်နၤလဲၣ်လဲၣ်လဲၣ်, ပပပပပပဝဲကွၢ်ဒီး သံသူၣ်ဧၢ, တၢ်ပိာ်ပၢၢ်ဒီးမုၢ်တိၢ်တိၢ်အံၤ ဝဲနၢဆၢထီၣ်ဒီးတထံၣ်နီၤ, တဲတဲတဲတဘၣ်လၢၤဘၣ်, တဲတဂ့ၤ, ကဲဒီပုၢ်ဝဲၢ်န့ၣ်, ပပဝဲဖိဝဲဒီးမံလံနီၤ ဖဲညါဒီး အိၣ်တီၢ်လၢကကရံဃီနီၤ, ပပပပပပ ဝဲကွၢ်ကွၢ်, သ့အီၤဘၣ်ကရံ သ့အီၤဘၣ်ကရံလီၤ, ဝဲ ဖီပီ အဝဲနီၣ်တၢဒီးဒီးပူလံဒီးနီၤ, လၢမုၢ်ဂံၢ်သၣ်ဝဲ မုၢ်ဂံၢ်သၣ်ဆီထီဒီး ကီၢ်ဆံၣ်သၣ်နီၤ, ဝဲဒီး တၢ်လၢခံလၢပျၢၤဆးဆးလီၤ ပဝဲဖိ, ဒီးဘၣ်စံးဘျုးစံးဖှိၣ်ဘၣ်ဒီပုၢ်ဝဲၢ်တဂၤနီၤ ဝဲလၢသးဖီတဂၤ, လၢဝဲအဲၣ်ဒိးထံၣ်ဝဲဒၣ်လၢ ပကညီတၢ်အီၣ်တၢ်အီမး, အဃိန့ၣ် ဒီးတနံၤညါဒီး ပဟဲမၤအီၣ်ပၠးလံ, ထံၣ်ဘၣ်လံ နံၤညါ ထံၣ်ဘၣ်လံ ထံၣ်ဘၣ်လံ, ပှၤ ဒ်သိးကဲဖိန့ၣ် ပှၤချုးဘၣ်ဒီးနံၤအါက့ၤ, မၤလၢမီခါပူၤနၤ, ယၤဃီ ယၤဃီ မီတၢ်မီခါ, လီၤပံၢ်လီၤခီ, ပှၤဝဲဒီးယါလီၤနီၤ ပဝဲဖိဝဲကွၢ်ဃီၤဘၣ်န့ၣ် ပှၤ ဝဲဒီးကဘၣ်ဝံၣ်ကဘၣ်ဆၢ ကဘၣ်ဟဲကဘၣ်ဟီဝဲ, ကဘၣ်လီၤတံၢ်ဝဲကျါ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 , ဆိးက့, တနီၤဆိးက့မး, ကွၢ်ဒီးပတၢ်ဂီၤမူန့ၣ်, အီၣ်မ့ၤဝံၣ်ဒံးနီၤ, တၢ်ဖိဝံၣ်ဒီးအိၣ်နီၤဒံး, တၢ်ဖိမ့ၢ်ဝံၣ်ဘၣ်ဒီးဝဲနုာ်ဘၣ်သူအီၣ်သ့လၢၤဘၣ်ဝဲန့ၣ်, သူအီၣ်သ့လၢၤဘၣ်, သူအီၣ်သ့လၢၤဘၣ်, ဒီးဝံၣ်တမီၢ်လီၤဝဲ, မၤမၤ ကၠီလ့ကဘၣ်မၤဆိ, မၤဆိ မၤဆိ ကၠီလ့ ဘျၢဟီဝဲန့ၣ်, ကၠီလ့ဝဲ ပှၤကလဲၤဆ့ၣ်နီၤက့လီၤနၤ, ပှၤ ယၤလီၤ ယၤလီၤ ဒီပုၢ်ဝဲၢ်ဧၢ, တၢ်ဘျုးဒိၣ်မး ဒီးတၢ်အီၣ်တၢ်အီတမၤစှၤဂီၢ်နီၤ, ဒီးဝဲနီၤ မုၢ်ဂၤဖးဒ့ဒီးဝဲ ဆၢကတီၢ်ဘၣ်လံနီၤ, အီၣ်ဘၣ်တကိးလီၤဝဲ ယကၠီသူတကွဲးဖိကၠီလ့ဝဲ ဝံၤလီၤ, မၤဒီးလံနၤဝဲ, ဒီးလံ ပှၤကၠီတဲအီၤလံ ဒီပုၢ်ဝဲၢ်, ဝဲ ဆံသၣ်, ဆံသၣ်တိၢ်နီၤ ဝဲ ဆီကထူ ဆီကထီ ဆီကထူ ဆီကထူ နနၢမူနၢဆၢနၢဃ့ၣ်နၢဃူဒီးတထံၣ်န့ၣ်, ဆ့ၣ်နီၤ ဆ့ၣ်နီၤ ဆ့ၣ်နီၤသၣ်ဝဲ, တမ့ၢ်မၤတကွံာ်ဖျိဖျိဖျိဒံးနၤ, လၢမုာ်ယါလဲၣ်, ပပပပပ, လီၤတံၢ်ကျါ, ဒီပုၢ်ဝဲၢ်, ဖဲန့ၣ်ဒီးနီၤ, ပှၤ ဝံသံယၤဝဲ, ပပပပ, တကွံဒုဘၣ်ဘၣ်နီၤ, ကနၤ ခိးဆၢအဲၣ် ဒီပုၢ်ဝဲၢ် နမူခံပူၤဒီးန့ၣ် ဒုးနဆီလီၤ ကနၤကျိးဖံးကျိးဝဲ ကမၣ်ဒဲး ဝံၣ်ပှၢ်ဒီပုၢ်ဝဲၢ် ဝဲ ဘျၢအီၣ် ဘျၢအီၣ်ဝဲ နီၢ်တၢ်ဒီးဖဲအံၤ ပူၤလံဒီးဖဲအံၤ ဖိသွံဒီးဖဲလီၤနီၤဝဲ ဝါ အယၤနီၤ ကလဲၣ်နီၤ ဝါ ဒီးကိလိာ်ဝဲ ဝါ ဘၣ်ဖးဆိန့ၣ်လီၤနီၤ ဖိသွံဒီးဝံသံ ဝံသံဒီပုၢ်ဝဲၢ် ဝံၣ်ပှၢ်လီၤဒီပုၢ်ဝဲၢ် ထံလၢပျၢၤဆးဆးဝဲ ဆးဆး ဝံၣ်ကိးမီနီၤ ပှၤပှၤလီၤသံကျါလီၤဝဲ မ့ၢ်ဘၣ်ဂၤဒီးကဘၣ်လီၤသံ ကဒီးဝဲ သ့ၣ်လၢဘုဘုယၤန့ၣ်ကဒီးဝဲ ဘ့ၣ်ကွၢ်န့ၣ်ပျီ နီၢ်တၢ်ဒီး နီၢ်တၢ်ဒီး ပှၤမ့ၢ်နီၢ်တၢ်ဒီးယကဲးတဝဲ ဟဲဟဲမၤမၤနီၤ ပဝဲပဝံၣ်တၢ် တံကျါဝဲ တဝဲ တံကျါ တံကျါလၢခွဲးဒီး မုၢ်တီဝံၣ် မုၢ်တီဝံၣ်ဝံၣ် တၢ်ကပီၤဝံၣ်ဝံၣ် ဘၣ်လဲၣ်ဒၣ် အလီၤဖုးဒၣ်န့ၣ် န့ၣ်ဒီးတၢ်နး ဝဲ တၢ်လၢဆွ့န့ၣ်ဒီး အဝဲတဲအဂ့ၤလၢတၢ်အိၣ်ဆူၣ်အိၣ်ချ့လၢ ပိာ်ခွါတကပၤအံၤနီၤ, တၢ်နးတဲဒၣ် ကၠီလ့ဝဲ အီၣ်မ့ၤညီနုၢ်ယဲလီၤနီၤ ဒီပုၢ်ဝဲၢ်, ကၠီလ့ဝဲ ညီနုၢ်ယဲလီၤ အီၣ်မ့ၤ ကညီဖိဆးဆးလီၤ အီၣ်မ့ၤယဲဝဲ, ထံလၢပျၢၤ မိၢ်ဘၣ်အီၣ်ကွံာ်ဘၣ်က့ၤဝဲ လီၤလၢပကစၢ်ဒီး အီၣ်တဲလီၤ. ပနမၤလီၤမၢ်ကညီလုၢ်လၢ်ဘၣ်မးနီၤဝဲ. ကၠီလ့ မ့ၢ်ဘၣ်ယၤဝဲတၢ်, တၢ်ညၣ်ဖံ, မ့ၢ်ဘျဲဘၣ်မၤနီၤ, တၢ်ပိာ်ဖံအဝဲ, တၢ်ဖံ ဝဲဆီညၣ်ဝံၣ်ဝံၣ်နီၤ, ဆီညၣ်နၢမူနီၤ. ကီၢ်သးယဲ ဒီပုၢ်ဝဲၢ်ဧၢ, ဒီပုၢ်ဝဲၢ်မ့ၢ်ဖးဒံနီၤ, ကၠီလ့ညီနုၢ်လီၤ အမံၤယဲလီၤ. ကီၢ်ကၠီလ့ ကၠီလ့မ့ၢ်ဆးယဲနၤဧၢ, ကၠီလ့မ့ၢ်ဆးသ့ယဲကွၢ်. ကၠီလ့မ့ၢ်ယဲလီၤ ဝံၣ်ဒဲလီၤ, ကီၢ်နာ်က့နၢ်ဟူဘၣ်, နၢ်ဟူဘၣ်လီၤ, နၢ်ဟူလၢခံ ပှၤပှၤပှၤလီၤတ့ကျါနၤ တၢ်ကပီၤ. တၢ်ကပီၤန့ၣ် အဝဲတၢ်လီၢ်တလီၢ်လီၢ်န့ၣ် တဲဝဲကိးဝဲဒ်သိးဘၣ်နီၤ, ဘၣ်လိၣ်လိၣ်ကိးဝဲ တၢ်ဖီပီးနီၤ, ဘၣ်ဂၤတၢ်ဖီပီးဒီး မၤလိၣ်လၢကလုၢ်ကွၢ်ညါ မ့ၢ်သုကိးယါလဲၣ်နီၤ, မ့ၢ်သုကိးတၢ်ကပီၤဧါ တၢ်ဖီပီးဧါနီၤ, comment လီၤပျးသ့နီၤ, လၢသုတၢ်လီၢ်န့ၣ်. တနီၤမ့ၢ်ကိးမ့ၢ်ထီဒီး တၢ်ဖီပီး, ဘၣ်နီၤဝဲကိးမ့ၢ်ပုၢ်ဒီးတၢ်ကပီၤ. ကၢ်သးလၢယလဲၤလၢ နူၢ်ဖိလၢညါ အဝဲသုကိးဝဲဒီးတမျိုးက့ၤ, တၢ်န့ၣ်ဘၣ်ဒီး ယိၤဃီကိးတၢ်လၢပိာ်တဲဒၣ်, ဝဲတၢ်ယၤလဲၤလိာ်တဲဒၣ်နၤဒီး နတမ့ၢ်ပှၤကညီစ့စ့ဘၣ်တဲဒၣ်, တၢ်ကဲပၠးလၢယိၤ, ယတဲအီၤ ယကဲပှၤကညီ ယတဲပှၤကညီဒီး တစံးဒံးကလဲၣ်ဒီး တဲဒၣ်ပကိးဟုသးလၢ တၢ်လၢပိာ်မး, ယတဲသ့ၣ်ညါဘၣ်ဝဲဒၣ်ပကိးတၢ်ကပီၤလီၤ. ပကိးဝဲဘၣ်လၢတၢ်ပှၤတဘၣ်ဘၣ်ဃီန့ၣ်, တၢ်ယိၤန့ၣ်, တၢ်လၢပိာ် တၢ်လၢပိာ်, မ့ၢ်တၢ်န့ၣ်ပကိးဝဲတၢ်ကပီၤန့ၣ်, ဝဲ တၢ်ကပီၤလၢခံလၢပျၢၤ, လၢပဖံ ဖုလီၤဒီးမိၢ်ပၢ်လီၤပသူပၠါဖုဝဲဒီး တၢ်ကပီၤလီၤ, တနီၤတၢ်ကပီၤနီၤ တၢ်ဖီပီးမး. တၢ်ကပီၤ တၢ်မ့ၢ်ဝဲကိး ပဖီပီးအီၣ်တၢ် တၢ်ကပီၤ. မၤမၤမ့ၢ်မၤ, မၤမ့ၢ်မံၤဧၢ, ဘၣ်လံယၤလဲၣ်. ကွၢ်ဒီးတၢ်တိတိဝံၣ်ဝဲလီၤတဝဲ, ဘၣ်ဒီး အီၣ်ကၠီလ့သ့နီၤ, ကၠီလ့အီၣ်ဒီးပှၤ, မ့ၢ်ဒီးလဲၤဘၣ်ဘၣ်, အဝဲကၢ, အဝဲကၢ, မ့ၢ်ဘၣ်ဝဲမးတဲနၤ, တမ့ၢ်ခဲအံၤ ကိးထံၣ်တၢ်ဃိနမူပှၢ်, ဝံၣ်ဝံၣ်ဆဲးဆဲး, ဝံၣ်ဝံၣ်. နီၢ်မုၢ်ကဲးပှၤလီၤ, တၢ်လၢ်, ကီၢ်သွံဒီး, ဒီးဝံၤနအီၣ်န့ၣ် ပှၤတမၤတီၢ်တၢ်, တကိးမးနီၤ. တဘၣ်ဘၣ်မုာ်, ပဒ့မ့ၢ်ဘု, ပဒ့, မၤမ့ၢ်, မၤမ့ၢ်မၤ, ဒီးလူဝဲ, အတၢ်ကမ့ၢ်နီၤဒီး, ဘှီမ့ၢ်လၢန့ၣ်, မ့ၢ်မ့ၢ်, အိၣ်လီၤမ့ၢ်, အံသၣ်, မ့ၢ်, သၣ်မူတိၢ်အိၣ်ဝံၤလီၤ, ဘိၣ်မူတိၢ်ဝံၤလီၤ. ဖဲအီၤန့ၣ်နီတဂီၤဒီး, လၢတၢ်ဒူဒီးဘၣ်ပူၤလီၤ, ဘၣ်ဝဲဒၣ်, ဘၣ်လံ, ပှၤ, လၢနၤန့ၣ်, ဝဲဒၣ်ဘၣ်ဝဲမၤစၢၤယဲ, ဘၣ်ဂီၤတကဲလၢၤဘၣ် တၢ်လီၢ်လၢာ်လၢၤဝဲ, န့ၣ်ဘၣ်ဂီၤ, န့ၣ်ဘၣ်ဂီၤဘၣ်တမၤစၢၤပသးယဲ, အဝံၤမီၢ်ယဲ. ဆိကလ့ခီနၤဝဲ, နီၢ်တဒီးကျါဒီးဝံၣ်ဒီးဖးညါန့ၣ်, ဘၣ်မူလၢပၢ်လီၤ, ဘျၢၣ်န့ၣ်, ဘျၢၣ်, ဒီးတၢ်န့ၣ် ပှၤကူၣ်ဘၣ်ဃးန့ၣ်, ဘျၢၣ်တၢ်ဘီလံတၢ်ဘီဒၣ်လံ, ပှၤနၢမူကွံ ပှၤဝံၣ်တမးလီၤ ဒီပုၢ်ဝဲၢ်ဧၢ ပှၤ ဝဲတၢ် ဘၣ်ကဲဒီးမဲဒီး အမံၤကိးက့လီၤပှၤညီ ဘျၢထီၣ်ခီ ဘျၢထီၣ်ခီဝဲ, ဘၣ်ဝဲဒၣ်, အဝံၣ်သံ, အီၣ်လၢာ်လီၤ, လၢာ်ဘၣ်ကွၢ်, ပမ့ၢ်မၤမ့ၢ်လီၤတံၢ်လီၤ, မၤ, မၤမ့ၢ်လီၤတံၢ်လီၤ, မၤလီၤညါညါ, မၤဒၣ်ဒုး, မ့ၢ်တၢ်ပီၢ်လီၤဟီဘှံး, အဘှဲ, အဘှဲ, အီၣ်ကဲလၢၤဘၣ်မး, အီၣ်ကဲဃဲ ဘၣ်ကီၢ်ကီၢ်မၤတၢ်န့ၣ်, ဘၣ်လံ မၤလၢကဒီးမဲာ်လီၤမး, လၢဘၣ်တၢ်ဖိ, ဘၣ်ကွၢ်လဲၣ်, ဘၣ်ကွၢ်လဲၣ်, မ့ၢ်ဘၣ်ကွၢ်မၤလၢတၢ်လီၢ်အံၤ, ဘၣ်ကွၢ်အီၣ်ကၠီၤလီၢ်အံၤ, မၤလီၤ, မ့ၢ်မၤလၢဘၣ်ဟဲလီၤသးမး, လီၤကီ, မ့ၢ်အီၣ်ဘၣ်ဒဲး, မ့ၢ်အီၣ်ဘၣ် ပှၤကွၢ်အီၤ, မ့ၢ်ဝဲဒၣ်, ဒုးတၢ်ဖိမ့ၢ်လဲၣ် မ့ၢ်ဆၢကဲး, ပှၤဖျီဒၣ်, ဆၢကဲးနၤလံဖိတီ မ့ၢ်ဖျီညါဝဲဒံးနၤ, ဖျီတပီၤပၢၤလီၤ, ဘၣ်ဝဲအီၣ်ထံၣ်ဒီး, ဒ်တၢ်နၤ ပဝဲနီၤ ယအီၣ်လီၤတ့ၢ်ကျါလံ, တမ့ၢ်ဒုးအတဲနီၤ, မ့ၢ်အကလီၤလၢညၣ်ကျါနီၤ, ဆ့နၤ ဆ့နၤ, ဆ့နီၤကခီ, မုၢ်နံၤကမၣ်ခံနီၤ, ညၣ်ပှဲၤဝဲပူၤနီၤ, ပှ့ၤတလၢဘၣ်. ပကပျံၤ ပှဲၤပှဲၤ, ပဘၣ်ဂီၤလံ ဘၣ်ဂီၤလံ ကလဲၣ်. အအီၣ်လၢာ်ဝဲအီၣ်ပှဲၤန့ၣ်လီၤ. ဖုဖိဝဲဖိ ပအီၣ်မ့ၤဝံၤလံနီၤ, အဝဲ ပကပံာ်ချံပှဲၤလီၤနီၤ. ကဲ ဖုဖိဝဲဖိဒီး သုမ့ၢ်စဲးဒီးသု like စၢၤဝဲနီၤ. ကဲ ဖိဘၣ်, ဒီပုၢ်ဝဲၢ်ဂၤဖးဒိၣ်ကံလၢဝဲ support ပှၤဝံၤလီၤဒီး ဆၢဟ့ၣ်အီၣ်ပှၤတၢ်အီၣ်တၢ်အီပှ့ၤ, ဒီးဘၣ်စံးဘျုးစံးဖှိၣ်ဘၣ် ဖုဖိဝဲဖိ ပှၤကညီဖိကိးဂၤဒဲးနီၤ, လၢဟဲဝဲလီၤကွၢ်တၢ်ဝံၤလီၤဒီး ဟဲဟ့ၣ်ဂံၢ်ဟ့ၣ်ဘါဝဲလၢ like မ့ၢ်ဂ့ၤ တ like ဘၣ်မ့ၢ်ဂ့ၤနီၤ, သုမ့ၢ်စဲးဒီးသု like စၢၤက့ၤ, သုမ့ၢ်တစဲးဘၣ်ဒီးသုတလိၣ် like ဘၣ်နီၤ, ဝံၤလီၤဒီး ဟဲဝဲလီၤကွၢ်သီမ့ၢ်အိၣ်ဒီး subscribe စၢၤယဲနီၤ, သုမ့ၢ် subscribe ဒီးသုကထံၣ်ဘၣ် ပမ့ၢ်တ့ၢ်အီၣ်တၢ်ဂီၤမူန့ၣ် သုတဘၣ်ဟးဃုကွၢ်ဘၣ်မး, ပမ့ၢ်တ့ၢ်ထီၣ်ထံဃီ သုကထံၣ်ဘၣ်ထံဃီ, ပတ့ၢ်အီၣ်ထံဃီ သုကထံၣ်ဘၣ်ထံဃီမးနီၤ, အဃိန့ၣ် သုမ့ၢ် subscribe ပာ်န့ၣ် ကဂ့ၤကတၢၢ်လီၤ, ဝံၤလီၤဒီး အဝဲဒီးယွၤကဆိၣ်ဂ့ၤဘၣ်နီၤ, ဖုဖိဝဲဖိကိးဂၤဒဲးလၢဟဲဝဲလီၤကွၢ်တၢ်, ဒီးအဝဲ ဒ်သိး မ့ၢ်န့ၣ် ဒ်သိးထံၣ်ဘၣ်ပှၤကညီဖိဒ်သိးသိးမးနီၤ, ဝံၤလီၤဒီး ဟဲဟ့ၣ်ဂံၢ်ဟ့ၣ်ဘါလိာ်သး, ဒ်သိးလၢ ယဘၣ်စံးဘျုးဘၣ်ပှၤကညီဖိကိးဂၤဒဲးစ့ၢ်ကီးလီၤ, ဒ်သိး လၢဟဲကွၢ်ဟ့ၣ်ဂံၢ်ဟ့ၣ်ဘါဝဲမးဒီး သုမ့ၢ်တအိၣ်ဘၣ်န့ၣ် ဝဲဒၣ်ဒီးပအိၣ်တသ့ကဲဘၣ်, ခီဖျိလၢ သုအိၣ်အဃိဒီး အဝဲပမၤတၢ်ဂီၤမူဒီး အါထီၣ်မးအါထီၣ်အဃိမးနီၤ, အဃိန့ၣ် ဘၣ်စံးဘျုးစံးဖှိၣ်ဘၣ်သုဖးဒိၣ်လီၤ. တဲမ့ၢ်ယၤလဲၣ်. ကဲ ပှၢ်စံးဘျုးစံးဖှိၣ်ယဲနီၤ, ဒီပုၢ်ဒီဝဲၢ်နီၤ, ယမုၢ်ဂၤဖါတံၢ် ယပုၢ်ဝဲၢ်ဖိကိးဒံကိးဂၤလၢကွၢ်ဒီး ပတၢ် အဝဲပတၢ်ဒ်သိး ပဖံးအီၣ်မၤအီၣ်, ပဖံးအီၣ်တၢ်အီၣ်တၢ်မၤနီၤ, ဒ်သိးလၢ အဲၣ်ဒိး ပကတ့အီၣ်တၢ်အီၣ်န့ၣ် ကတဲနီၤ, အဲၣ်ဒိးပတ့အီၣ်ဒ်လဲၣ် comment လီၤ, ကၠီစယါအိၣ် ကၠီဒုဒုအိၣ်ဘၣ်နီၤ, ပအိၣ်တၢ်မ့ၢ်ယံၤအိၣ်ဘူး ပအိၣ်ဘူးလိာ်သးဘၣ်, comment လီၤဒီး မ့ၢ်ယံၤဝဲထံၣ်လိာ်သးဘၣ်ကဲ, မ့ၢ်ဒ်သိးလၢ စံးဘျုးစံးဖှိၣ်ကိးဒံကိးဂၤလီၤ, အိၣ်ဝဲပအိၣ်လၢအဘူးလၢအယံၤနီၤ, အိၣ်လၢကီၢ်ပူၤအိၣ်ကီၢ်ချၢ အိၣ်လၢမုၢ်နုာ်အိၣ်လၢမုၢ်ထီၣ်နီၤ, အိၣ်လၢထံအိၣ်ထံတၢ်ကိးဂၤဒဲးလီၤ, အိၣ်လၢ တၢ်တဲပှၤကညီဖိဒ်သိးဘၣ်နီၤ, အိၣ်လၢအဘူးလၢအယံၤနီၤ, အိၣ်လၢမုၢ်နုာ်အိၣ်လၢမုၢ်ထီၣ် အိၣ်လၢကီၢ်ပူၤအိၣ်လၢကီၢ်ချၢနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် အဝဲပုၢ်ဝဲၢ်ဖိကိးဂၤဒဲးမးနီၤ, လၢကွၢ်ပတၢ်ဒီး ကိးဂၤဒဲးလီၤ, စံးဘျုးစံးဖှိၣ်ကိးဂၤဒဲး, အဲၣ်ဖးဒိၣ်ကွၢ်လီၤ တဲလံဝဲ, comment လီၤသ့, တ့အီၣ်တၢ်အီၣ်မနုၤမးနီၤ, တၢ်အီၣ်လၢပအီၣ်သ့လၢ ပတ့အီၣ်သ့ဒီးနီၤ, comment လီၤ တဲ တၢ်ကီတၢ်ခဲအိၣ်ဘၣ်ဝဲန့ၣ် ကၠီလ့ ကမၤဟဲက့ၤမး ဟဲလၢဆၢကၠီလ့ကမၤလီၤ, ပြးလီၤဝဲန့ၣ် တဲ ဖးဒိၣ် See you တၢ်ဘျုးကိးဂၤဒဲး, တၢ်ဘျုးဖးဒိၣ်, bye bye, bye bye, bye bye. ကမၤဖီဝါယဲန့ၣ်, မၤဘၣ်, ဝါ, လဘါ, ကဲ ယွၤဆိၣ်ဂ့ၤကိးဂၤဒဲးနီၤ bye bye.